ဂီၤနံၤဟါနၤလၢကိးဂၤဒဲးနီၤ, အဝဲအံၤပှၤကလုာ်ကညီဖိသ့ၣ်တဖၣ်, အဝဲအံၤန့ၣ် ယထံၣ်လိာ်သးဒီးယကၠီတဂၤ, အဝဲအံၤန့ၣ် ပူၤကွံာ်တနွံခံနွံဖဲဖဲန့ၣ်န့ၣ် အဆိးက့ယ့နီၤ, ခဲအံၤဟီဒုးအိၣ်ဆူၣ်ထီၣ်က့ၤလံ, ဟံၣ်ဒီတဖျၢၣ်န့ၣ် ဝဲဆိးက့လၢာ်ဃုာ်ဒီး ပျဲၢ်အဘီၣ်ဘၣ်န့ၣ် ဆိးက့လၢာ်ကၠီထီၣ်ညီ, တၢ်ဆါတခါဃီလီၤနီၤ. မ့ၢ်တၢ်ဆါအီၤဒုးန့ၣ် ပတသ့ၣ်ညါဘၣ်တၢ် ပတၢ်မၤကွၢ်တအိၣ်ဘၣ်, ပတၢ်ပူၤတၢ်လီလၢပကမၤကွၢ်တၢ်တၢ်တမံၤတအိၣ်ဘၣ်အဃိန့ၣ် မ့ၢ် corona တၢ်ဆါဟီဧါ, မ့တမ့ၢ်မ့ၢ်တၢ်ညၣ်ဂိၢ်တၢ်ဆါလၢအအၢတခါန့ၣ်ဟီဧါ, အဝဲပတသ့ၣ်ညါဘၣ်နီၤ. နာ်က့အီၤဒုး ပှၤလၢတူၢ်ဘၣ်ဝဲဒ်အံၤန့ၣ် အဝဲ လဲၤစံး အအိၣ်ဘူးလၢတၢ်ဆါဟံၣ်ပၢ်န့ၣ် လဲၤစံးကွၢ် အတၢ်ဆါန့ၣ်မး, အတၢ်ဆါန့ၣ် အတၢ်ပနီၣ်ဟဲဖျါလၢ အတၢ်ဆါန့ၣ် အတၢ်ပနီၣ်ဟဲဖျါထီၣ်လၢ corona, corona အိၣ်တဝဲ, ဒီးလဲၤက့ၤတဘူၣ်က့ၤက့ၤတဘူၣ်လၢၤ ပှၤမၤဘူၣ်က့ၤအီၤတဘူၣ်လၢၤ, ဒီးမၤဘၣ်လၢၤဝဲလၢအဖဲတၢ်အုးတၢ်အိၣ်တဂၤ, အဝဲလဲၤအိၣ်ဖျဲၣ်ဖိဒီး ပှၤတဲဒီးတၢ်ဆါအိၣ်ဂၤ, နာ်က့အီၤဒုး ယကဒုးကွၢ်နၤ, အတူၢ်ဘၣ်ဝဲဒ်လဲၣ် ယကဒုးကွၢ်နၤမး, ဖိသၣ်တဂၤလၢ အဝဲအိၣ်ဖျဲၣ်ဖိ, ဘျီပှၤတဲအီၤလၢတၢ်ဆါအိၣ်ကန့ၣ်မး အတၢ်ပနီၣ်ဖျါထီၣ်, အဃိန့ၣ် အတၢ်ဆါ, တၢ်ဆါအီၤဒုးမ့ၢ်တၢ်ဆါတခါဃီဒီးတခါလီၤ ပှၤဘၣ်ဒီ, ခဲခဲအံၤန့ၣ် ပှၤဒီသဝီထီၣ်ဘၣ်တူၢ်ဘၣ်တမံၤဃီလီၤ. အဃိန့ၣ် ကနၣ်ပျးဝဲနီၤ လၢပကၠီတဂၤ ယကတဲပျးဝဲ ယကသံကွၢ်အီၤတၢ်ဒီး နကနၣ်ဝဲနီၤ, မ့ၢ်အလီၤပျံၤယါ မ့ၢ်တလီၤပျံၤဘၣ် မ့ၢ် corona မ့ၢ် malaria ပတဲတဘၣ်ဘၣ်နီၤ, ကနၣ်ပျးဝဲ, ကဲဟါလၢယနီၤကၠီနီၤ, အဝဲ နတဲ ဖဲမဟါန့ၣ် နဆိးက့တဘျီ, ဆိးက့တဘျီ ဆိးက့န့ၢ်ဒီးတနွံန့ၣ်, ဆိးက့န့ၢ်တနွံလီၤနီၤ, အဝဲဒၣ် နဆိးက့န့ၣ် နတဲဟံၣ်ဒီဖျၢၣ်ဆိးက့ကိးဂၤဒဲး, အနးကတၢၢ်အီၤဒုးနၤ, ဒီး အဝဲပှၤမၤတၢ်ဖိဘၣ်န့ၣ်မး ဆိးက့ယဲ, ဆိးက့ကိးဂၤဒဲး, မ့ၢ် ပှၤမၤတၢ်ဖိခဲလၢာ်အိၣ်ပှဲၤလဲၣ်, အဂၤ 10 ဆိးက့ကိးဂၤဒဲးလီၤနီၤ, အနီၤ အံၤပှၤမၤတၢ်ဖိဘၣ်န့ၣ် ဆိးက့ကိးဂၤဒဲးလီၤ ဘျါကိးဂၤဒဲးလံ, ခဲလၢာ်ခဲလၢာ်န့ၣ်အိၣ်အဂၤ 10 မးနီၤ, ဆိးက့ တၢ်ဆါတခါဃီလီၤ မ့ၢ်တိၢ်ကွံဧါ ပတဲတဘၣ်ဘၣ်, အဝဲ အဃိန့ၣ် ယအဲၣ်ဒိးတဲပျးနၤမး တၢ်ဆါတခါအံၤန့ၣ်, ဒ်သိးလၢညါန့ၣ် နီၢ်ဆံးခါန့ၣ် တုၤလၢခဲအံၤန့ၣ် နတူၢ်ဘၣ်ဘျီဘျီယၤ, နထံၣ်ခါအံၤ အဘၣ်တၢ်န့ၣ် နတူၢ်မးနဘၣ်ဘၣ်, နတူၢ်ဘၣ်ဘၣ်တၢ်မးန့ၣ် သံတသ့ဘၣ်န့ၣ် တူၢ်ယၤန့ၣ် မ့ၢ်ဝံၤလီၤန့ၣ် မ့ၢ်ယါနထံၣ်ဘၣ်ပှၤဘၣ်ဃးလၢညါန့ၣ် အိၣ်ယဲၢ်, ထံၣ်ဘၣ်ပှၤဘၣ်လၢညါတအိၣ်ယဲၢ်ဘၣ်, အဝဲဘၣ်တၢ်အံၤ အမျိုးအါမး, ဒ်သိး ချံၣ်တမ့ၢ်ယဲၢ်ဘၣ် အကိတမ့ၢ်ယဲၢ်ဘၣ်, ချံၣ်တမ့ၢ်ယဲၢ်ဘၣ် ကိတမ့ၢ်ယဲၢ်ဘၣ်, နကပၢၤထီၣ်တကံတကး, နကသံၣ်နၤကီၤလၤဝါဒီး ယတဘၣ်ဘၣ်နၤ ကသံၣ်ကီၤလၤဝါဒီး နကိာ်ပူၤဒီးဘျါ နကိာ်ပူၤတဝံၣ်ဘၣ်နးတနၢဘၣ်, ဒီးက နခိၣ်သၣ်ဃံအီၤဒီးဆါ, နခိၣ်သၣ်ဃံအီၤဒီးဃၢ, နခိၣ်သၣ်ဃံမူၤ ဒ်သိးပှၤမူၤ တၢ်စုၣ်တၢ်ပျၢ်အိၣ်ကး, နတူၢ်တသ့ဘၣ်, ဒ်သိးပှၤမူၤတၢ်စုၣ်တၢ်ပျၢ်, ဒ်သိးပှၤမူၤတၢ်စုၣ်တၢ်ပျၢ်, တၢ်စုၣ်တၢ်ပျၢ်လၢအအၢသီ နလိၤဆါယီၢ်ဆါ, လိၤတကံတကး, လဲၤကဲက့ၤကဲယၤ, လဲၤနလဲၤကဲဒ်ကဲလဲၤနကဲနာ်က့နတူၢ်တပ့ၢ်ဘၣ်, အိၣ်ဘၣ်သးကိးလီၤ, ဘၣ်ကိးလီၤလီၤနီၤ, ဘၣ်ကိးလီၤလီၤ, ဖးနးညါမ့ၢ်မ့ၢ်ယါ, ဖးနးညါ, မ့ၢ်န့ၣ် နအီၣ်စ့စ့တဝံၣ်ဘၣ်, တၢ်အီၣ်နီၣ်စ့စ့ဝံၣ်နီတမံၤဘၣ်, ဘၣ်အီၣ်န့ၢ်ဆူၣ်န့ၣ်လီၤနီၤ, အီၣ်န့ၢ်ဆူၣ်န့ၣ် ကိာ်ပူၤလၢနသ့ၣ်ညါလၢနသ့ၣ်ညါလၢ အဟဲအခၣ်ဒီး နဘၣ်အီၣ်ဝဲမိၢ်ဂ့ၤသၣ်န့ၣ်, နကလိၤတံၢ်ဂၤမိၢ်ဂ့ၤသၣ်န့ၣ် နသ့ၣ်ညါလၢ အဟဲကိးယၤ, နတူၢ်ပှဲၤကဲး နသ့ၣ်ညါနကိာ်ပူၤဟဲ, တၢ်ဟဲ နသ့ၣ်ညါနကိာ်ပူၤယီၢ်ပယီၤန့ၣ် နဘၣ်အီၣ်မိၢ်ဂ့ၤသၣ်န့ၣ်, တခါလီၤ. မ့ၢ်ယါန့ၣ် လၢညါပှၤတဲဝဲဒၣ်တၢ်ညၣ်ဂိၢ်တၢ်ဆါခါန့ၣ်, အဝဲလၢအိၣ်ဒီးအဃူအဃၢ်တၢ်ဆါတခါန့ၣ် နဘၣ်ဘၣ်ဘျီဘျီယၤလၢညါ, အိၣ်ဒီးအဃူအဃၢ်တၢ်ညၣ်ဂိၢ်ဃၢ်န့ၣ် ယတူၢ်ဘၣ်, တဒ်သိးဘၣ်နီၤ, တဒ်သိးဘၣ်, တၢ်ညၣ်ဂိၢ်ဃၢ်န့ၣ် အကိးနၤ, အကိးနကိာ်ပူၤဒုးဘျါ, အကိး, မ့ၢ်အီၣ်လုၢ်ထံ, အဝဲတမ့ၢ်အကိးဘၣ်, တဒ်သိးဘၣ်ဘၣ်နီၤ, ထိၣ်တၢ်ကိးဒီးတထီၣ်ဘၣ်, မ့ၢ်ဧါ, နထိၣ်ပၠးတၢ်ကိၢ်က့ၤ, ထိၣ်တၢ်ကိၢ်ကနၤ, ထိၣ်တၢ်ကိၢ်တထီၣ်ဘၣ်, တၢ်ကိၢ်တထီၣ်ဘၣ်, သရၣ်သးစူၤထိၣ်တၢ်ကိၢ်တထီၣ်, ဘၣ်လၢတထီၣ်ဘၣ်ဒီး မ့ၢ်ယါ corona ဟဲပှၤတဲဝဲဒၣ်, တၢ်ကိၢ် ထီၣ်နီၤ, အထီၣ်တကဲး, အထီၣ်တကဲး, အဝဲသရၣ်သးစူၤထိၣ်ဝဲဒၣ်န့ၣ် တၢ်ကိးဂၤဒဲးလီၤ. အတထီၣ်ဒိၣ်ဒိၣ်နီတဂၤဘၣ် ထီၣ်ဂၤစဲးဂၤစဲးဂၤစဲးလီၤ. ဂၤစဲးစဲးလီၤနီၤ. အဝဲ မ့မ့ၢ်လၢတကံတကးလိာ်ဆါယီၤဆါ, ဆါ, အံၤဖုဖၢပူၤထူၣ်ပျၢ်ရဲၣ်ဆါယီၤယီၤဒ့ထူၣ်ခံရဲၣ်ဆါဘၣ်ညါ, မၤတၢ်အီၣ်ဘၣ်နီတဘျီဘၣ်, ဘျီ, အိၣ်ဝဲချီတအၢဂ့ၤသးန့ၣ်, ချီတအၢသး, ဒီးဆံးဖိကွံာ်လၢ် ဖီပှၢ်လၢ်, ဖီကီၤလၢ် အဝဲဒၣ်, ဒီးအဝဲ, ပိာ်တရီဂီၤ, ပိာ်တရီဂီၤ, ပိာ်တရီဂီၤ ပိာ်တရီဝါန့ၣ်ခဲလၢာ်လီၤဒီး, ကယဲၢ်မ့ၢ်သ့လၢတၢ်ခဲကျါ ကယဲၢ်ကသံၣ်န့ၣ် ဒဲးခဲလၢာ်လီၤ, ဒဲးခဲလၢာ်လီၤ စုထံးလီၤလၢတပၢၤခဲလၢာ်, ကသံၣ်ညါကလၢ်, ဒဲးဃုာ်ဒီးသၣ်မီၤက့ၤလၢ်မတၤတကၠီ, ဝဲမ့ၢ်ညါပှၤတဲဝဲဒၣ်, အဝဲဒၣ်တၢ်လၢတိာ်ကွံတၢ်ဆါန့ၣ် လၢညါနၢ်ဟူဘၣ်ဘျီယၤ, ဘၣ်ဘူးဘၣ်ယၤ, ဒ်သိးလီၤ နီၤ, တဒ်သိးတၢ်ခါအံၤယ့ၢ်ဘၣ်နီၤ, မ့ၢ်မ့ၢ်မ့ၢ်, အဝဲတဲဝဲဒၣ် တၢ်ညၣ်ဂိၢ်တၢ်ဆါလၢအအိၣ်ဒီးဃၣ်လၢအအၢအသီနာ်က့န့ၣ် တူၢ်ဘၣ်ဝဲ, တဒ်သိးဘၣ်နီၤ, မ့ၢ်ဘျီန့ၣ် ပှၤတဲတိာ်ကွံဧါန့ၣ် တဒ်သိးဒံးဘၣ် တၢ်လီၤဆီယဲၢ်, အဝဲတဲယၤန့ၣ် အတဲဖဲမုၢ်ကိၣ်န့ၣ် တဲဝဲဒၣ်လီၤဂာ်ဒ်သိးလၢ တၢ်ဆါတခါအံၤလီၤဂာ်ဒ်သိးလၢ ဒ်သိးဒီးနဘၣ်ဒီးတၢ်စုၣ်တၢ်ပျၢ်လၢအအၢတခါန့ၣ် ခီပညီန့ၣ် တူၢ်ဘၣ်ဖးနးညါနာ်က့, ခီပညီဟံၣ်တဖျၢၣ်ပူၤန့ၣ် ပှၤဘၣ်ကိးဂၤဒဲးနာ်က့ အဝဲဟီဒုးနးကတၢၢ်လီၤမး. အဃိန့ၣ် ဖဲမုၢ်ကိၣ်တဲဝဲဒၣ် က့ၤအီၣ်က့ၤဂီၢ်မနုၤဒ်လဲၣ်န့ၣ်, နက့ၤအီၣ်က့ၤသံၣ်န့ၣ်, ကသံၣ်ဒဲးဆ့ဖိကွ့လး, နချီတအၢသးယဲန့ၣ်, နအီဃုာ်ယဲ, အီလုၢ်အီလုၢ်ယဲ, အဝဲတဲဝဲဒၣ်, အဝဲဒၣ် ချီတအၢက့ၤသးဒီး ဆ့ဖိကွ့လး ဖီပှၢ်လး ပိာ်တရီခိၣ်, ကယဲၢ်မ့ၢ်ကသံၣ်လၢပှၢ်ပူၤလၢအဂ့ၤလၢ ဘၣ်ဃးလၢတၢ်ဆါလူၤတကံယီၢ်တကး အတၢ်ပနီၣ်ဘၣ်မး အဝဲလူၤထၢလၢာ်ကၠီ, ဆ့ဖိကွ့လး ဖီပှၢ်လး, နီၢ်ကၠိဘံၣ်ဒ်တအိၣ်ဘၣ်, မ့ၢ်အိၣ်ကဝဲကထၢနုာ်ခဲလၢာ်, နမၤဃုာ်လၢာ်ကၠီဧါ, နီၢ်ကၠိဘံၣ်လး မ့ၢ်ဘျီန့ၣ် ဖီကွီၤလး, ပိာ်တရီခိၣ်, အဝဲဒၣ် ချီအီဝဲယ့ၤ ချီလုၢ်ဝဲယ့ၤ, အဝဲတအၢသးယ့ၤ, ထဲန့ၣ်မး အဝဲဒၣ် အတၢ်နဘၣ် အတၢ်ဆှီလီၤသးမး, တၢ်ဆှီလီၤဘျီတၢ်ဘျါ, နာ်က့န့ၣ် မ့ၢ်ယါနဘၣ်မၤအီၤဒ်န့ၣ်န့ၣ် ပှဲၤနံၤပှဲၤသီမးလီၤ, ကိညါထီၣ် သၢဘျီယလီၤ, သၢသီ, တၢ်လိၣ်လိၣ်ယကမၤဒ်န့ၣ်န့ၣ် ယတူၢ်ပၠး ယအီပၠးကသံၣ်လၢ ကီၢ်လီၤဝါ, မ့မ့ၢ်ကသံၣ်ကီၢ်လီၤဝါ, ဘျီ ယကနၣ်တဘၣ်ကီၢ်လီၤ ဘျီယမၤက့ၤတၢ်တဖၣ်န့ၣ် အဝဲကိညါဃီ, ပမၤဝဲခံဘျီတဘျီန့ၣ်န့ၣ် အဖှံလီၤ, အဖှံလီၤနာ်တတ့ဘၣ်, ဘျီန့ၣ်ယဟးဒကဲ, တဘၣ်တူၢ်ဒံး, ဘျီယမၤဒီးသၢဝီတဝီဒီး ယသ့ၣ်ညါညါ, ယသ့ၣ်ညါညါမိၢ်ပှၢ်ပကကနးနး ခုၣ်လီၤဝဲညါယၤ, ပှၢ်တၢၢ်, ကသံၣ်ချီခါန့ၣ်, အဝဲ ယကနၣ်ဒ်မ့ၢ်ဟဲထီၣ်ဒ်, မ့ၢ်ထီၣ်ဒ်မ့ၢ်ထးမၤလီၤဒီး အခါဘၣ်တဲာ်လီၤ, နကယါဃၣ်လၢသံပြးယဲလီၤလဲၣ်, ဒီးတဲမ့ၢ်ယါန့ၣ် မ့ၢ်တၢ်စံးဟါဃီမး နသူအီၤယၤလဲၣ်, တဲကသံၣ်တခါအံၤန့ၣ် အဝဲလၢအတကံတကးလၢတၢ်ခါတဘျါတဘၣ်ဆၢကတီၢ်န့ၣ်, အဝဲမၤတၢ်တကံတကးန့ၣ် အဝဲထံဂၢၢ်ဝဲဒၣ်ပျၢ်ပျၢ်န့ၣ် အဝဲမၤခုၣ်လီၤနၤ မၤမုာ်လီၤသးကၠိကၠိ, နဘျါဒ်တဘျါဘၣ်တၢ်မၤန့ၣ် အဝဲဘၣ်ဂီၢ်နၤ, အီတနံၤတဘိၣ် တနံၤတဘိၣ်ယါန့ၣ်, တနံၤခံဘိၣ်, ဂီၤခီတဘိၣ် အခီတဘိၣ်မ့မ့ၢ် အဝဲန့ၣ် ဖဲမုၢ်ကိၣ်နတဲမ့ၢ်ပှၤကနၣ်ကရှဲဧါ မ့ၢ်တရှဲဘၣ်ဒီး ယအဲၣ်ဒိးတဲရှဲထီၣ်ကးတဘျီ, ယကသံကွၢ်က့ၤနၤ, နတဲန့ၣ် မ့ၢ်ဒ်န့ၣ် နကိၣ်ပူၤဆါယဲ နကိၣ်ယူၢ်ဆါယဲ, ကိၣ်ယူၢ်ဆါယဲနီၤ, ဆါဃုာ်ဒီးသးနါပှၢ်နီၤ, မ့မ့မ့ၢ်, ကသါဒ်သိး သးဘံၣ်နီၤ, မ့ၢ်အဝဲန့ၣ် အကိၣ်ယူၢ်ဆါဆါတကးဒံးဘၣ်န့ၣ် အသးနါပှၢ်ဆါယဲ, ဆါဒ်သိးလၢအပသိၣ်န့ၣ် ဘၣ်တၢ်ခုၣ်ဒိၣ်တလၢလီၤအသးဘံၣ်လီၤန့ၣ်မး, ကသါဘျဲသးယၤ တဘျဲသးအါဘၣ်နီၤ, နါဒ့ပူၤစံၣ် နါဒ့ပူၤဘံၣ်အိၣ်ယၤ, နအီမ့ၢ်ဝဲဖဲမုၢ်ကိၣ်နတဲ, တၢ်နၢဃိ တၢ်နၢမနုၤမတၤတနၢဘၣ် တၢ်နါနၢနီတမံၤလၢၤဘၣ်နီၤ, အဝဲနါတနၢလၢၤဘၣ်, အကိၣ်, မ့မ့ၢ် ကိၣ်ပူၤဒီးဘျါတဝဲ, ကိၣ်ပူၤဘျါတဘျါန့ၣ် တဝဲ မိၢ်ဂံၢ်သၣ်န့ၣ် နမ့ၢ်ဘၣ်သးသ့ၣ်ညါဟဲန့ၣ်, နဘၣ်အ့ၣ်ထီၣ်ဃာ်လၢနကိၣ်ပူၤတဖျၢၣ်ယၤလီၤ နအီၣ်, ကယဲၢ်မးန့ၣ်သ့ၣ်ညါဟဲလီၤဝဲ, တဘၣ်ယူၢ်လီၤဘၣ် နအ့ၣ်ထီၣ်ဃာ်ယၤန့ၣ်န့ၣ်, အဃိန့ၣ် တဘၣ်ဘၣ်နီတဘျီယဲၢ်ဘၣ်ယဲၢ် တၢ်ဆါယဲၢ်, ခိၣ်သၣ်ဃံမးဆါအိၣ်ယၤ, မ့မ့ၢ်ခိၣ်သၣ်ဃံမူတယုၢ်အိၣ်ယၤ, မ့ၢ် အဝဲမ့ၢ်ယၤန့ၣ် တၢ်ညၣ်ဂိၢ်ထီၣ်နၤမးအိၣ်ယၤ, ဖဲတၢ် ခီပညီတၢ်တနွံအတီၢ်ပူၤန့ၣ်, ဖိသၣ်န့ၣ် ဒ်သိးတၢ်ညၣ်ဂိၢ်ထီၣ်ယဲလဲၣ်, ဖိသၣ်န့ၣ် တၢ်ညၣ်ဂိၢ်ထီၣ် ထိၣ်တၢ်ကိၢ်တထီၣ်ဘၣ်, မ့မ့ၢ် မ့မ့ၢ် တၢ်ညၣ်ဂိၢ်ထီၣ် အဝဲထိၣ်တၢ်ကိၢ်ထီၣ်တစဲးဖိ, ကိၢ်ပူၤဘျါနၤဒ့ပူၤဘံၣ် တဲဝဲ အဝဲ ကသါဒီးဃံ ခိၣ်သၣ်ဃံဆါယဲ, မ့ၢ်ယါန့ၣ် ပှၤလၢအဘၣ်ဘၣ် ဖဲဖဲအံၤ ဖဲ နဟံၣ်ပၢ်န့ၣ် က့ၤအီက့ၤကသံၣ်တခါဃီဒီးနၤခဲလၢာ်လၢ်, ကသံၣ်ကစၢၢ်န့ၣ်, မ့မ့ၢ် တံၢ်တၢ်န့ၣ် တံၢ်တၢ်ပှဲၤသီယဲလဲၣ်န့ၣ်, တဘျုးသီယဲနီၤ, အီၣ်တၢ်ဝံၣ် ဒ်သိးလီၤနီၤ တဝံၣ်ဘၣ် အီၣ်တၢ်တဝံၣ်ဘၣ်ဒ်, အီၣ်ဝံၣ်နီတစဲးဘၣ် ဘၣ်အီၣ်န့ၢ်ဆူၣ်န့ၣ်လီၤနီၤ, သံးမးနီၢ်အခါဒံးဧါ, ဒီးသံးန့ၣ်ဘၣ်, မ့မ့ၢ် သံးဒီးခါဒီး, မ့မ့ၢ် မ့ၢ်ယါန့ၣ်ဟီဒ်န့ၣ် အဝဲဒၣ် ယဆိကမိၣ်ဒုး ပသံကွၢ်ထဲထဲအံၤဒုး ပှၤကနၢ်ပၢၢ်လီၤ နတဲမ့ၢ်ယါ, ဘၣ်အီၣ်န့ၢ်ဆူၣ်န့ၣ်မ့ၢ်မးမးလီၤနီၤ, မ့မ့ၢ်တၢ်အီၣ်ဒီးတလိၣ်ကိးဘၣ်, တၢ်အီၣ်န့ၣ် နမ့ၢ်ကိးဒီး ဒ်သိးအဂံၢ်ဆူၣ်လီၤ, ယကိးပှၤတနံၤန့ၣ် အဂံၢ်ဆူၣ်လီၤဒီး ဆိကမိၣ်သးယလဲၤလိာ်ညီန့ၣ်, ယယုၢ်တၢ်ဂ့ၤ ယကိးတနံၤန့ၣ် အဝဲဂံၢ်ဆူၣ်အဆူၣ်န့ၣ် ယအီၣ်တၢ်တလီၤနီတမံၤလၢၤဘၣ်, ယမ့ၢ်ပှၤချီန့ၣ် ယလူၢ်ခ့ဒီးန့ၣ် ယပၢၤဆံးအီၣ်ဂ့ၤထံတၢ်လီၤ, မ့ၢ်ဧါ, ဝံၤဝဲဝဲန့ၣ် ပၢၤဆံးအီၣ်ဂ့ၤလူၢ်ခ့ဒီးထံန့ၣ် ဒ်သိး အဝဲဒၣ်အလီၤဆၣ်ဂ့ၤလီၤ, ဒီးန့ၣ် အီၣ်န့ၢ်လူၢ် နယုၢ်လီၤအထံ နပၢၤဆံးအီၣ်ထံဘျီန့ၣ် ဒ်သိးလီၤဆၣ်ဘျီန့ၣ် နအီၣ်ဒၣ်မ့ၢ်န့ၣ်ကဲးကဲးဘျီ နအီၣ်မ့ၢ်တဝံၣ်ဘၣ် နအီၣ်န့ၢ်ဆူၣ်န့ၣ် အီၣ်န့ၢ်ဆူၣ်န့ၣ် အီၣ်န့ၢ်ဆူၣ်န့ၣ် ဒ်သိးအဂံၢ်န့ၣ်လီၤစၢ်ဒၣ်ယၤန့ၣ်, ဘျီန့ၣ် ယမၢပှၤလဲၤမ့ၢ်တၢ်သူတၢ်သၣ်မတၤန့ၣ် အဝဲဒၣ် အဝဲနၢ် အသၣ်ခွဲးသၣ်န့ၣ် အီၣ်ဘျီမၤသးဒ်သိးအဝဲ အီၣ်န့ၢ်ဆူၣ် နယုၢ်န့ၢ်ဆူၣ်ယၤန့ၣ် ဒ်သိးအဝဲလီၤဆၣ်ဘျီနကိာ်ပူၤန့ၣ် နအီၣ်မးမးယၤန့ၣ် အဝဲဟဲဝံၣ်ထီၣ်ဒါမးမးယၤလီၤ, နယုၢ်န့ၢ်မးမးလီၤ, မ့ၢ်နကိးဒီး ဒ်ကိးဒ်ခါ ဒ်ကိးဒ်လီၤဘျါလီၤ, တၢ်အီၣ်မ့ၢ်န့ၢ် တၢ်အီၣ်ဒီးလိၣ်စီၤဘၣ်. မ့ၢ်ယါဟီန့ၣ် အဝဲဒၣ် ပသံကွၢ်နၤဘၣ်ဃးလၢတၢ်ဆါတခါအံၤဟီဒီး မ့ၢ်မတၤဒုတၢ်ဆါလဲၣ်, အဝဲ ပှၤလၢပှၤတဲဝဲ corona တၢ်ဆါ မ့ၢ်တၢ်ဆါတခါအံၤဧါ, အဃိန့ၣ် မ့မ့ၢ်တၢ်တခါအံၤဟီဒီး တလီၤဘၣ်ယိၣ်ထဲန့ၣ်ယ့ၢ်ဘၣ်, နမ့ၢ်ကျဲးစၢး နမ့ၢ်ဘၣ်န့ၣ်နးနးကလဲာ်နာ်က့ နမ့ၢ်သ့ၣ်ညါကသံၣ်ကပၢ်လံဒီး နမ့ၢ်သူကသံၣ်ဒ်သိးအဝဲန့ၣ် တၢ်ဘၣ်ယိၣ်တအိၣ်ဘၣ်နီၤ, တၢ်ဘၣ်ယိၣ်အိၣ်ယၤ. တၢ်ဆါဝဲမ့မ့ၢ်လၢ မ့ၢ်သ့ၣ်ညါလၢအဘၣ်နၤခါအံၤန့ၣ် နကိာ်ပူၤတဝံၣ်ဘၣ်နာ်က့န့ၣ် တၢ်အီၣ်န့ၣ်လိၣ်စီၤဘၣ်, အီၣ်န့ၢ်ဆူၣ်မ့ၢ်န့ၢ်လီၤ, တၢ်အီၣ်နာ်က့ နမ့ၢ်စိာ်ဒီးအဝဲဂံၢ်ဆူၣ်လီၤ, အဝဲဂံၢ်ဆူၣ်လီၤ, ယစိာ်ဘၣ် ဂံၢ်ဆူၣ်ဒီး အဒိမ့ၢ်စိာ်ဘၣ်ခံသီသီဒီးမ့ၢ် စိာ်ခံသီသီလၢလွဲၢ်, လွဲၢ်ဧါ, လွဲၢ်ဘၣ်လီၤ ဆိကမိၣ်လီၤ ဒီး လွဲၢ်န့ၢ်ဒံးဘၣ်လၢယကွၢ်ကံလိဖးအါဒံးညါဒီး မ့ၢ်မ့ၢ်မ့ၢ်, အဝဲခါဒီး ပတဲနံၤဒၣ်တၢ်လီၤမးနီၤ. နမ့ၢ်ထံၣ်လၢ အဝဲစိာ်တၢ်အီၣ်ခါဒီး မ့ၢ်မ့ၢ်မ့ၢ် ယဆိကမိၣ်သးယကကိးပှၤဘၣ်ဒီးထံၣ်န့ၣ် မ့ၢ်ဒီး တဘၣ်သးတၢ်အီၣ်တၢ်အီဘၣ်ဒီး တအီၣ်ဘၣ်ထံၣ်, တအီၣ်ဘၣ်ဒီး ပှၤဒ်ဒီး အဝဲဒ်စီၤလီၤ နတဲတၢ်မၤသီၣ်ကလၢဒၢပူၤဒီး ဘၣ်အီၣ်န့ၢ်ဆူၣ်တၢ်အီၣ်ဘျီဒီး အီၣ်န့ၢ်ဆူၣ်ဘျီ ဂုာ်အီၣ်လဲၤလူၤဘျီဒီး အဝဲဟဲလီၤဆၣ်ဂ့ၤ, ဂံၢ်ဘါဒီးထီၣ်ယဲ နကိာ်ပူၤန့ၣ် ဟဲဝံၣ်ထီၣ်လၢနအီၣ်န့ၢ်ဆူၣ်တၢ်အီၣ်လီၤ. နအိၣ်ခိးလၢနကသံၣ်ကပၢ်နဟးဃုန့ၣ် နလိၣ်ခိးဘၣ်, နကိာ်ပူၤဟဲဝံၣ်ထီၣ်နလိၣ်ခိး. မ့ၢ်ယါဒ်န့ၣ် အဝဲဒၣ်ပစံးဘျုးစံးဖှိၣ်နၤဒိၣ်မး လၢပှၤအဂၤခၢၣ်စးန့ၣ် မ့ၢ်လၢကျဲ မ့မ့ၢ်လၢ အိၣ်တၢ်ခဲကျါယါဒီး နမ့ၢ်လူၤပံးလၢကျဲပူၤ တၢ်အီၣ်တအိၣ်ဘၣ်ဒီး အဝဲတဘၣ်နးနးလီၤ. တၢ်အီၣ်န့ၣ် ဆှၢလၢပီပီလီၤလီၤ အီၣ်တၢ်အီၣ်မ့ၢ်ဆူၣ်အီၤ အဝဲ မ့ၢ်ဒီး အဃိန့ၣ် အဝဲဒၣ်လၢပှၤအဂၤခၢၣ်စးဒီး ယစံးဘျုးစံးဖှိၣ်ဘၣ်နၤဒိၣ်မးနီၤ, တၢ်ဘျုးဒိၣ်မးနီၤ. အဝဲလၢနတဲပၠးပှၤကသံၣ် ဒီးနတဲပၠးပှၤနတူၢ်ဘၣ်တၢ်ဆါယၤလဲၣ် အဂ့ၢ်အကျိၤနီၤ. အဝဲပကၠီတဂၤအံၤ ပကိးလၢအမံၤန့ၣ်လၢ ကၠီသးစဲး, အဝဲဒၣ် ပကိးလၢ တၢ်ပၢ်န့ၣ် လၢခုၣ်ရူပၢ်မးနီၤ, အိၣ်ဆိးတၢ်လီၢ်ဟီဒုန့ၣ် တၢ်အုၣ်ထါသဝီ သ့ၣ်ဘီဘိကရူၢ်ကီးတရံးကီၢ်ဆၣ် အဝဲလၢဒူပျၢ်ယၤကီၢ်ရ့ၣ်ပူၤနီၤ အဝဲလၢကညီကီၢ်စဲၣ်တခီလီၤနီၤ. အဃိန့ၣ် ဆၢဂ့ၤဆၢဝါဘၣ်နၤ မ်ယွၤဆိၣ်ဂ့ၤနၤ မၤန့ၢ်အီၤကဲပူၤဒုၣ်ပူၤဒါနီၤ. ကိးဂၤဒဲး တၢ်ဘျုး. ဆါဂၤအံၤန့ၣ် လဲၤသးယလဲၣ် ဒ်သိးဘၣ်တၢ်ခုၣ်န့ၣ်တန့ၢ်ဘၣ်. ဘၣ်တၢ်ခုၣ်တန့ၢ်ဘၣ်န့ၣ် အဝဲ မ့ၢ်တအၢသးဃီဒီး အဝဲလဲၤသး အဝဲကိးဖီဒီးထီၣ်ဒီး တၢ်ကိးန့ၣ် နကသါဒီးလဲၤ နဘၣ်ကသါနုာ် တၢ်တအၢထံ တၢ်ထံ တၢ်အၢကသွံထီၣ်န့ၣ် ဘၣ်ကသါနုာ်တနီၤန့ၣ် ဘၣ်တူၢ်ဖဲတအၢသးဖဲတၢ်မၤဝဲလီၤဆၣ် ဘၣ်ယၤန့ၣ် ဖဲနဘၣ်ခါန့ၣ် ဘၣ်တၢ်စူၤ တၢ်စူၤယဲ ဘၣ်တၢ်စူၤ တၢ်စူၤတၢ်အၢၣ်ယဲနီၤ. တၢ်စူၤတၢ်အၢၣ်န့ၣ် တၢ်မ့ၢ်စူၤမ့ၢ်အၢၣ်ဟီမးန့ၣ် တူၢ်ဘၣ်လၢယလီၤဃၢဒိၣ်လီၤယဲ တၢ်စူၤတၢ်အၢၣ်န့ၣ် အဃၢန့ၣ် အဃၢဒိၣ်ဘၣ်မး လၢသးတမုာ်ဘၣ် လၢသးခုၣ်လဲၤလဲၤ တၢ်ခုၣ်လဲၤလဲၤယၤန့ၣ် တမုာ်ဘၣ်. နကပၢၤထီၣ် တဘၣ်မ့ၢ်ဘၣ်နကပၢၤထီၣ် ထီၣ်နာ်က့ နပၢၤထီၣ်နလိၤကၠီၣ်န့ၣ် အဘၣ်နၤတမုာ်ယဲ အလၢဘၣ်ချံလီၤ ဘၣ်နၤလဲၤလဲၤ နလိၤဘၣ်ထံတမုာ်ဘၣ်. နဘၣ်တဝံသးလီၤ ထဲန့ၣ်မးနီၤ နလိၤဘၣ်ထံမုာ်နီၣ်လွံၢ်ကထံန့ၣ် ဘၣ်တဝံသးတအၢသး နကသါ နဘၣ်ကသါလၢနတၢ်ကိးန့ၣ် အဝဲ တၢ်နကအၢသးန့ၣ် အဝဲဒၣ်အကသွံအိၣ်န့ၣ် နကိးကဲဘၣ်မၤမၤမ့မ့ၢ်အိၣ်န့ၣ် မ့ၢ်ပှၤသးစၢ်လၢအလဲၤကဲက့ၤကဲဝဲဒီး ဘၣ်ရူအီကသံၣ်ရူရူလၢရူရူယဲန့ၣ် တၢ်ယံာ်တၢ်လီၤမၢ် တၢ်လီၤမၢ်လီၤန့ၣ် မ့မ့ၢ် ကဖိရဲအဘၣ်ကိးဂၤလဲၣ် နာ်က့ မ့မ့ၢ်ဒ်သိးနတဲအီၤဒ်န့ၣ် တၢ်ဆါတခါအီၤဒီး ပှၤသးပှၢ်လၢအနံၣ် 60 ဆူဖီခိၣ်ဘၣ်တၢ်ဘၣ်ယိၣ်အိၣ်နီၤ. မ့ၢ်ဘျီဖိသၣ် 5 နံၣ်ဆူဖီလာ်န့ၣ် တၢ်ဘၣ်ယိၣ်အိၣ် လၢအတသ့ၣ်ညါအီၣ်မ့ၤသ့ၣ်ညါထံဘၣ် အသ့ၣ်ညါ တၢ်ဘၣ်ယိၣ်အိၣ် ပှၤကွၢ်ထွဲအီၤမ့ၢ်တဂ့ၤဘၣ်န့ၣ် တၢ်ဘၣ်ယိၣ်အိၣ်နီၤ. မ့ၢ်လီၤဘၣ်ယိၣ်မးအဝဲ ပှၤကညီဒ်သိးလၢသ့ၣ်ညါတၢ်ဒီး ယမ့ၢ်အီၣ်ဘၣ်ဒီး ယဂံၢ်ကပျးဒီး ယအီၣ်န့ၢ်ဆူၣ်အံၤ ယကဝဲမၤ ကၢ်ဂုာ်ဝဲယၤန့ၣ် ယနၢ်တၢ်ကီတၢ်ခဲမး တၢ်ကီတၢ်ခဲတအိၣ်ဘၣ်နီၤ. နာ်က့အီၤဒီး နတဲလၢ ပတဲလၢတၢ်ကီတၢ်ခဲတအိၣ်ဘၣ် ဘၣ်ဆၣ်နာ်က့ မ့မ့ၢ်လၢ ပှၤသးပှၢ်ဒီးပှၤဖိသၣ်ဂီၢ်ဒီး တၢ်ဘၣ်ယိၣ်အိၣ်မးနီၤ. အဝဲဘၣ် ပမ့ၢ်သ့ၣ်ညါဆိဒီး တၢ်ဘၣ်ယိၣ်တအိၣ်ဘၣ်မးနီၤ. မ့မ့ၢ်ဖိသၣ်ဒီး မ့မ့ၢ်ဖိသၣ်ဒီး တၢ်ဘၣ်ယိၣ်အိၣ်, ဖိသၣ်လၢ 5 နံၣ်ဆူဖီလာ်ဒီး တၢ်ဘၣ်ယိၣ်အိၣ်, တၢ်ဘၣ်ယိၣ်အိၣ်ကလဲၣ်, တၢ်ဘၣ်ယိၣ်အိၣ်လၢအတသ့ၣ်ညါအီၣ်န့ၢ်ဆူၣ်ဝဲယ့ၢ်ဘၣ်, ဒီးအဝဲတူၢ်ဝဲလဲၣ်လဲၣ် မ့ၢ်အတူၢ်ဘၣ်ဝဲကလဲၣ်န့ၣ် တကျၢၤယ့ၢ်ဘၣ် အဝဲတဲဝဲတသ့ဘၣ်.